လၢပပီထံၣ်တၢ်ဒီး ဖဲပတၢ်လဲၤအီၣ်တၢ်နီၤ လၢပှၤမၤလီၤစ့ ပဟးက့ၤနီၤလံ, လဲၤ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 . ဒီးလၢယထံၣ်နၤခဲလၢာ်န့ၣ် လဲၤလၢကီၢ်ပျဲၢ်, ဟဲခဲလၢာ်, နပျဲၢ်န့ၣ်ပျဲၢ်ကဲအံၤဒီး, အီၣ်တဘ့ၣ်. ဒီးပချီအဖိ 30 လံလဲၣ်, အိၣ်ဒံးအဖိ 30 လံ, အဘူးတံၢ်ကၠီဒံးအဃိဒၣ်, ခိၣ်မုၢ်နီၢ်အဘူးတံၢ်ကၠီဒံးဧါ, ပှၤတကဲလၢၤဘၣ်ဒီး, ဟ့ၣ်လၢဂၤယဲၢ်, ဒီးအီၣ်ခီနီတခွးယၢ်ဖိမုၢ်ဒီး, အီၣ်ဝဲတပ့ၢ်လၢၤဘၣ်. မၤချုးလီၤခံဒီး ဘျီဟဲကလဲၤမၤဘ့ၣ်ဧါ, နဝၤ, မၤလဲၤမၤဘ့ၣ်အီၤဘျီ, နမုၢ်တၢ်န့ၣ်န့ၣ်ဘၣ်. လဲၤဟံး အီၣ်ဒၣ်လဲၤဟံးအါထီၣ်ငါယၤဘိၣ်တၢ်ခါအံၤ, တမလဲၣ် တမလဲၣ်, အသၢဧါ. အိၣ်ယကၠီယလဲၣ်. မၤခီနီၣ်ထံလၢ, နကွၢ်ယခွးဟ့ၣ်လီၤ, အဝဲသ့ဝဲ, မၤခီနီၣ်ထံကဲသၢ, အဘၣ်ဃိဒီးထံဧါ, ယဘၣ်ဝဲန့ၣ်, ဝါ, ဘၣ်က့ၤပှၤတဃဲၤ, အီယၤ, အတခွးဘျဲးဘၣ်ဆူခွး, ခီနီၤနီၣ်, ခီနီၤတမ့ၢ် အယဲၢ်နီၣ်ဖီ, တၢ်ဒွဲၣ်န့ၣ် တၢ်ဘျုးလီၤ တ့ဒိၣ်လၢၤ, နီၣ်ဘဲဝဲယၤ, အီၣ်ဝံၣ်ဝဲလဲၣ်, အီၣ်ဘဲအီၣ်ဝံၣ်ဧါ, ယလၢဘဲအီၣ်ဝံၣ်ဧါ, ဖဲလီၤ ယတၢ်တဒိမး, ဒိလီၤဖိ ဟါလီၤ မနုၤလီၤ ဆိကမိၣ်, ဆိကမိၣ်, အမၤမနုၤလီၤ ဆိကမိၣ်, ထံကွၢ်ကကး တၢ်လၢာ်သ့ၣ်ညါ, 34 ညါ, တၢ်ဘူၣ်နီၤ, တၢ်ဘူၣ်ဘူၣ်နီၤ. က့ၤအီၤ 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 ညါကၠီ